ဟါလၢအဂ့ၤ တမူတကိးသ့ၣ်တဖၣ် တနံၤညါအံၤနီၤ ယဟဲတုၤဒီးလၢတၢ်လီၢ်တတီၤနီၤ လၢအဝဲဒၣ်မုၢ်အ့ပူၤ ပှၤကၠိဖိလၢ border ဖိသ့ၣ်တဖၣ်အကျါ တနံၤညါအံၤန့ၣ်နီၤ အဝဲဒၣ်ယဟဲဟ့ၣ်လီၤဘုဘ့ၣ်ဘုသၣ် ပှၤလၢအမၤစၢၤဘုသၣ်တဘျီညါအံၤန့ၣ် ပကိးဝဲဒၣ်လၢ နီၢ်ဘဲကျိးမိ တၢ်လၢနီၢ်ဘဲကျိးမိန့ၣ် အဝဲဒၣ်အိၣ်ဝဲဒၣ်လၢ ဝ့ၢ်ကိးဝဲဒၣ်လၢ Werribee လၢအဝဲဒၣ် Melbourne လၢကီၢ် Australia ဒီးအဝဲဒၣ်မၤစၢၤဝဲဒၣ်လၢတၢ်တဘျီညါအံၤန့ၣ် ဘုသၣ်န့ၣ် ဒီးတအိၣ်လၢတၢ်မဲာ်ညါအံၤလီၤနီၤ. ဘုသၣ်န့ၣ်ဃုသ့ ညၣ်ဒၢန့ၣ်ခံဖး တဖၣ်န့ၣ်အဖျၢၣ် 100 အခီပညီန့ၣ် လီၤကဲၤဝဲဒၣ်ညၣ်ဒၢန့ၣ်အဖျၢၣ် 200 ဒီးဘုသၣ်ဃုသ့လၢတၢ်တနံၤညါအံၤနီၤ လီၤလၢဝဲဒၣ်စ့ခဲလၢာ်န့ၣ် ယဲၢ်မၢပှ့ၤ အဃိသတးဒီးအဝဲန့ၣ်ဒီး ပဘၣ်စံးဘျုးစံးဖှိၣ်ဘၣ်ဒိၣ်မး လၢအဝဲဒၣ်ဟ့ၣ်မၤစၢၤတၢ်တဘျီညါအံၤ လၢကဲထီၣ်ဝဲဒၣ်ပကတဲဒ်မးလၢ တၢ်ဘျုးတၢ်ဖှိၣ်ဖးဒိၣ်ညါ လၢပှၤဖိသၣ်သ့ၣ်တဖၣ်အဂီၢ် ပနၢ်ဟူလၢ ဘုဘ့ၣ်ဘုသၣ်သ့ၣ်တဖၣ်န့ၣ် ဘူးကလၢာ်လံနီၤ လီၤဂာ်ဘၣ်ယၤနီၤ မ့ၢ်ဧါ. အဃိသတးဒီးန့ၣ်ဒီး ယဆိကမိၣ်သးလၢ ကမ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါဖးဒိၣ်တခါ အဃိသတးဒီးန့ၣ်ဒီး တနံၤညါအံၤန့ၣ်ဒီး ယဆိကမိၣ်သးလၢ ပကအိၣ်ဒီးခၢၣ်စးနီၤ လၢပှၤဖိသၣ်တဂၤအကျါနီၤ လၢကကတိၤစံးဘျုးတၢ်နီၤ ကဲတဂၤ အစိဟါလၢအဂ့ၤ, စံးဘျုးဘၣ်မုၢ်ဂၤဘဲကျိးမိလၢ မၤစၢၤဝဲပှၤဘုသၣ်ဒီးညၣ်ဒၢသ့ၣ်တဖၣ်, ပစံးဘျုးဘၣ်ဒိၣ်မး, ဒီးတကးဒံးဘၣ်ခဲလၢာ်ခဲဆ့ ပဆၢလၢကမၤစၢၤဘၣ် အါထီၣ်အါန့ၢ်ဒံးအဂီၢ်လီၤ. တဲပှဲၤလီၤ. အဝဲအံၤန့ၣ်ဒီး အိၣ်ခိးထူၣ်ဖိ ဒီးမ့ၢ်ဒၣ် နကဲခၢၣ်စးနီၤ, နကဲခၢၣ်စးန့ၣ်ဒၣ် နမၤလိတၢ်လၢ မုၢ်အ့ပူၤနီၤ, နမၤလိပှဲၤတီၤလံလဲၣ်န့ၣ်, ဃိးတီၤနီၤ, ဃိးတီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်အိၣ်တၢ်ဆိးလၢ border ပူၤလၢနကသ့ၣ်ညါလီၤနီၤ, ဘုဘ့ၣ်ဘုသၣ်သ့ၣ်တဖၣ်, အဃိသတးဒီးန့ၣ် လၢပူၤကွံာ်ဒီး ယဆိကမိၣ်သးလၢကန့ၢ်ဒုးကန့ၢ်ဘၣ်တနီၤ, ဘၣ်ဆၣ်ဒီးပှၤကၠိဖိန့ၣ်ဒီး အနီၣ်ဂံၢ်နီၣ်ဒွး အိၣ်က့ၤ ဆံးအါက့ၤလဲၣ် 150 နီၤ. ယဆိကမိၣ်သးလၢအဝဲန့ၣ်ဒီး ပှၤယဲ 200 ဘျဲၣ်မ့ၢ် ယတဲခီခီဒီး ယကပၢၤထီၣ်ခီခီ, တဘၣ်နီတမံၤဘၣ် ဒ်လဲၣ်ဒ်လဲၣ်ဂ့ၤခီန့ၣ်နီၤ, အဝဲဒၣ်ကဲဝဲဒၣ်ပှၤကၠိဖိခၢၣ်စးနီၤ ဟဲကတိၤစံးဘျုးက့ၤဝဲဒၣ် မုၢ်ဂၤဘဲကျိးမိ, အဃိသတးဒီးန့ၣ်ဒီး ယဆိကမိၣ်သးလၢ မ့မ့ၢ်လၢတၢ်သးဝံၣ်ဒီးအိၣ်မၤပၠးလဲၣ် အိၣ်ယၤအံၤ တၢ်သးဝံၣ်ဒီးဘၣ်ဖျၢၣ်ယၤ အိၣ်ဧါ, ဘၣ် ဘၣ်လဲၤဆူ လဲၤဆူယၤ လဲၤဆူယၤ ပပှၤကီၢ်သူလ့ၤဖိန့ၣ်ဝံၤလီၤ. ဘၣ် မ့ၢ်တဘၣ်ဘၣ်နီတမံၤဘၣ်. ယဆိကမိၣ်သးလၢတၢ်ကပျၢ်ကယၤက့ၤနီၤ ပယီၤတဲဝဲဒၣ်လၢပတမၢဘၣ်ဆိအသုဝဲက့ဘၣ်အဃိသတး တကတဲာ်ကတီၤဘၣ်သးဘၣ်နီၤ. ဒ်လဲၣ်ဒ်လဲၣ်ဂ့ၤခီဒီး ပစံးဘျုးဘၣ်နီၤ နီၢ်ဘဲကျိးမိဒိၣ်မးနီၤ လၢတၢ်မၤစၢၤတဘျီညါအံၤ, အဃိသတးဒီး ယဲဒၣ်နံၤသးခုက့ၤလီၤလၢပထံၣ်ဘၣ် ပှၤဖိဒံဖိသၣ်သ့ၣ်တဖၣ်ဒီး ကန့ၢ်အီၣ်ဘၣ်ဘုဘ့ၣ်ဘုသၣ် အနီၢ်ကီၢ်ခီန့ၣ်ဒီး ပဆၢမုၢ်လၢ်လၢ တၢ်မၤစၢၤန့ၣ် ကဟဲ အဝဲထီဘိ ဘၣ်မတၤဒ်လဲၣ်ဒီးတၢ်ဖိသၣ်အနီၣ်ဂံၢ်အါ ဘုသၣ်ခံတဲပၢတဲဒီးတၢ်နအီၣ် တသီခံသီလၢာ်လီၤ. အိၣ်လၢတၢ်မဲာ်ညါန့ၣ် ဆိကမိၣ်သးလၢနအီၣ် သၢသီလွံၢ်သီလၢာ်လီၤ. အဃိသတးဒီးန့ၣ်ဒီး ပကွဲမုာ်ဘၣ်စ့ၢ်ကီးတမူတကိးလၢအဲၣ်ဒိးမၤစၢၤတၢ်သ့ၣ်တဖၣ်နီၤ. အဃိသတးသုမ့ၢ်အဲၣ်ဒိးမၤစၢၤဒီး ဆဲးကျိးလၢယၤသ့, ယကဟဲမၤလၢပှဲၤန့ၢ်က့ၤ တၢ်လၢသုဆှၢဃီၤသ့ၣ်တဖၣ်နီၤ. တနံၤညါဒီး ယဆိကမိၣ်သးလၢဘၣ်မၤကတၢၢ်က့ၤတၢ်ဂီၤမူထဲထဲအံၤလီၤ. တၢ်ဘျုးဒိၣ်မးလီၤနီၤ.